ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်, တနံၤညါအံၤန့ၣ် အဝဲယအိၣ်ဒီးတၢ်ကစီၣ်ခံခါ လၢယဟံးန့ၢ်ဝဲဒၣ်လၢ Thairath Online ခံခါလၢာ်, တိခိၣ်တခါန့ၣ် တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲမဟါတနံၤ, ဖဲ 3 4 2021 မုၢ်နၤခီ 8 နၣ်ရံၣ် 46 ပနံး, တၢ်ကစီၣ်ခိၣ်တီတဲဝဲဒၣ်လၢ ระทึก ไฟไหม้สองห้างดังของกองทัพเมียนมา ในย่างกุ้ง เพลิงเผาวอดเหลือแต่ซาก တဲဝဲဒၣ်လၢ လၢဝ့ၢ်တကူၣ်အပူၤန့ၣ် တဲဝဲဒၣ်မ့ၣ်အူအူအီၣ်ဝဲဒၣ် supermarket ခံဖျၢၣ်, ဒီး supermarket ခံဖျၢၣ်န့ၣ် ဘၣ်တၢ်သ့ၣ်ညါအီၤလၢအမ့ၢ်ဝဲဒၣ် ပယီၤသုးအ supermarket န့ၣ်လီၤ. မ့ၣ်အူအူအီၣ်ဝဲဒၣ်န့ၣ် တဲဝဲအိၣ်တ့ၢ်က့ၤထဲ ဖံးချၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ်, ဝံၤဘျီန့ၣ် တဲဝဲဒၣ်လၢမ့ၣ်အူအီၣ်ဝဲဒၣ် supermarket ခံဖျၢၣ်လၢဝ့ၢ်တကူၣ်အပူၤန့ၣ် မ့ၢ်ဝဲဒၣ် ပယီၤသုးအ supermarket ဖဲမုၢ်နၤယီၤအဆၢကတီၢ်ခါ, တဲဝဲဒၣ်လၢမ့ၣ်အူအူအီၣ်န့ၣ် အူအီၣ်ဝဲဒၣ်တုၤဝဲဒၣ်လၢ အဝဲ supermarket ဒီတဖျၢၣ်ညါန့ၣ် ဟးဂူာ်ဟးဂီၤကွံာ်ဝဲဒၣ်, ဒီးတဲဝဲ ပှၤတသ့ၣ်ညါဝဲဒၣ်ဘၣ်, မ့ၢ်မ့ၣ်အူအူအီၣ်တဘျီညါအံၤန့ၣ် အဟဲသးလၢမနုၤအဂ့ၢ်အကျိၤလဲၣ်န့ၣ်လီၤ. တၢ်တခါအံၤဘၣ်ယသူၣ်ဘၣ်ယသးမုာ်ဘၣ်, ဘၣ်မတၤဒ်လဲၣ်, တၢ်လၢအကဲဝဲဒၣ်ပယီၤသုးသ့ၣ်တဖၣ် အတၢ်ဘၣ်ဘျုး အတၢ်ဟဲနုာ်အကျိၤအကျဲန့ၣ် မ့ၢ်သ့န့ၣ် ဘၣ်လူၤပံးဘၣ်လူၤပတုာ်ဃာ်, မုၢ်တနံၤယဆိကမိၣ်သးလၢအကျိၣ်အစ့မ့ၢ်တအိၣ်လၢၤဘၣ်န့ၣ် ကျိချံလၢအအိၣ်တအီၤသ့ၣ်တဖၣ် လၢအလဲၤခးကလုာ်ဒူၣ်မ့ၢ်ဂ့ၤ လၢအလဲၤခးကမျၢၢ်သ့ၣ်တဖၣ်မ့ၢ်ဂ့ၤန့ၣ် အတၢ်ကလီၤစှၤလီၤစှၤလီၤစှၤကွံာ်ဝဲဒၣ်ကွ့ၢ်ကွ့ၢ်, တုၤလၢပှ့ၤဂ့ၤကျိချံပှၤသၣ်မ့ၢ်တန့ၢ်လၢၤဘၣ်မးအဝဲန့ၣ်, တၢ်ကစီၣ်န့ၣ်ကွဲးဝဲဒၣ်ဒ် ဖဲလါအ့ဖြ့ၣ်ထီၣ် 1 သီ ကီၢ်ချၢၣ်အတၢ်ကစီၣ်, ဝံၤဘျီန့ၣ်ဒီး website Myanmar Now ကွဲးလီၤဝဲဒၣ်လၢ မ့ၣ်အူအူအီၣ်ဝဲဒၣ် supermarket ခံဖျၢၣ်, တိခိၣ်တဖျၢၣ်န့ၣ် အမံၤဝဲဒၣ်လၢ Ruby Mart, ဝံၤဘျီန့ၣ် အဝဲတဖျၢၣ်န့ၣ် မံၤဝဲဒၣ်လၢ Kandama Wholesale, အိၣ်ဝဲဒၣ်လၢ ဝ့ၢ်တကူၣ်အပူၤ, ဒီးတဲဝဲဒၣ် supermarket ခံဖျၢၣ်အံၤန့ၣ် မ့ၢ်ဝဲဒၣ်ပယီၤသုးမုၢ်ဒိၣ်အတၢ်န့ၣ်လီၤ. မ့ၣ်အူအူအီၣ်ဝဲဒၣ်ဖဲ 31 သီ နုာ်လီၤဝဲဒၣ်လၢလါထီၣ် 1 သီဖဲတကွၢ်မုၢ် 2 နၣ်ရံၣ်, မ့ၣ်အူန့ၣ် တဲဝဲဒၣ်အူအီၣ်ဝဲဒၣ်နးနးဒိၣ်မး, အဃိသတးဒီးန့ၣ် တဲဝဲဒၣ် ခီဖျိလၢမ့ၣ်အူအူအီၣ်နးနးဒိၣ်မးန့ၣ် Ruby Mart တဖျၢၣ်န့ၣ် လၢအအိၣ်သူၣ်လီၤအသးလၢကျဲကိးဝဲဒၣ်လၢ ဘိကၠိၣ် လၢဝ့ၢ်တကူၣ်အခၢၣ်သးန့ၣ် ဟးဂူာ်ဟးဂီၤဝဲဒၣ်ခဲလၢာ်န့ၣ်လီၤ. အဝဲန့ၣ်တိခိၣ်တဖျၢၣ် Ruby Mart လၢအအိၣ်သူၣ်လီၤအသးလၢကျဲပကိးဝဲဒၣ်လၢဘိကၠိၣ်န့ၣ် ဟးဂီၤဝဲဒၣ်ခဲလၢာ်န့ၣ်လီၤ. တၢ်လၢ Ruby Mart န့ၣ် တဲဝဲဒၣ် ကဲဝဲဒၣ် supermarket တဖျၢၣ်လၢအထီဝဲဒၣ် လွံၢ်ကထြၢ, ကဲဝဲဒၣ်တၢးလွံၢ်ကထြၢ, ဟးဂူာ်ဟးဂီၤဝဲဒၣ်နးနးဒိၣ်မးလၢမ့ၣ်အူအီၣ်ဝဲဒၣ်န့ၣ်လီၤ. ပှၤသဝီဖိလၢအအိၣ်ဘူးဖဲတၢ်လီၢ်ဝဲန့ၣ်သ့ၣ်တဖၣ် တဲဘၣ်ပှၤမၤတၢ်ကစီၣ်ဒ်အံၤ တဲဝဲဒၣ် မ့ၢ်တၢ်လၢအလီၤကမၢကမၣ်ဒိၣ်မး လၢအဝဲဒၣ်ဖဲ Ruby Mart အကပၤန့ၣ် ဝံသးစူၤ မ့ၢ်ဝဲနီၤ ဖဲ Ruby Mart အကပၤန့ၣ် အိၣ်စ့ၢ်ကီးဒီး hotel တဖျၢၣ်တဲဝဲဒၣ်, အဝဲဒၣ်မ့ၣ်အူန့ၣ် အူအီၣ်ဝဲဒၣ်ထဲ Ruby Mart တဖျၢၣ်လီၤ. မ့မ့ၢ်လၢ hotel တဖျၢၣ်န့ၣ် တဘၣ်ဃူဘၣ်ဃးဒီးမ့ၣ်အူဖးဆါနီတစဲးဘၣ် တဲဝဲဒၣ်မ့ၣ်အူတအီၣ်ဝဲဒၣ်နီတစဲးဘၣ်. အတၢ်တခါန့ၣ်လဲၤသးသ့, လဲၤသးသ့. မ့ၢ်ဝံၤဘျီန့ၣ် တဲဝဲဒၣ်လၢအဝဲ supermarket လၢအဂၤတဖျၢၣ်ဒီးကိးဝဲဒၣ်လၢ Kandama Holding အဝဲကဲဝဲဒၣ် ပှၤဆါတၢ်ပှ့ၤတၢ်အလီၢ်တတီၤအိၣ်ဝဲဒၣ်လၢ မယၤကီၢ် မ့ၣ်အူအူအီၣ်ဝဲဒၣ်စ့ၢ်ကီး စးထီၣ်ဝဲဒၣ်လၢ လါထီၣ် 1 သီ 2 နၣ်ရံၣ် ဖဲတကွၢ်မုၢ်အဆၢကတီၢ်ခါ, ဝံၤဘျီန့ၣ်ဒီးပှၤလၢအလဲၤမၤပံာ်မ့ၣ်အူသ့ၣ်တဖၣ်န့ၣ် စးထီၣ်မၤ လဲၤမၤပံာ်ဝဲဒၣ် လၢအဝဲတကွၢ်မုၢ် 2 နၣ်ရံၣ်န့ၣ် အတၢ်ဝံၤန့ၢ်အီၤလၢဂီၤခီ 9 နၣ်ရံၣ်, ဒွးဘၣ်န့ၣ် ခံ သၢ လွံၢ် ယဲၢ် ဃု နွံ ဃိး ခွံ, တၢ်ဆၢကတီၢ် 7 နၣ်ရံၣ်အတီၢ်ပူၤန့ၣ် ယဆိကမိၣ်သးလၢနတလိၣ်လဲၤမၤပံာ်လၢၤဘၣ်. မ့မ့ၢ် 7 နၣ်ရံၣ်န့ၣ် ပျဲအူအီၣ်ကွံာ်ကၢ်ခီ, အူအီၣ်ကွံာ်လၢာ်ကျါ, အဃိသတးဒီးန့ၣ် ပှၤလၢအလဲၤမၤပံာ်မ့ၣ်အူတဂၤ ဖဲဝ့ၢ်တကူၣ်ပူၤ အဝဲတဲဘၣ်ဝဲဒၣ်ဒီးပှၤမၤတၢ်ကစီၣ် Myanmar Now အတၢ်ကစီၣ်န့ၣ် တဲဝဲဒၣ်လၢ သးပာ်ဖျါထီၣ်သးတၢ်ထံၣ်သ့ၣ်တဖၣ် တသ့ဘၣ်, ဘၣ်ထွဲဘၣ်ဃးလိာ်သးဒီး supermarket ခံဖျၢၣ်အံၤန့ၣ် လၢဘၣ်တၢ်ဒွဲၣ်အူကွံာ်အီၤ, ခီဖျိလၢ supermarket ခံဖျၢၣ်အံၤန့ၣ် မ့ၢ်ဝဲဒၣ်ပယီၤသုးမုၢ်ဒိၣ်အ supermarket န့ၣ်လီၤ တဲဝဲဒၣ်. အဃိသတးဒီးန့ၣ် တဲဝဲဒၣ် supermarket Ruby Mart ဒီး Kandama Wholesale န့ၣ် မ့ၢ်ဝဲဒၣ် company ကိးဝဲဒၣ်လၢ Swe Kandama International Trading ဒီးမ့ၢ်စ့ၢ်ကီး တဲဝဲဒၣ် company အဖိလၢ Myanmar Economic Holding Limited မ့မ့ၢ်လၢ Myanmar Economic Holding Limited အံၤန့ၣ် အ company ဖးဒိၣ်တဖျၢၣ်အံၤ ဘၣ်တၢ်သ့ၣ်ညါအီၤလၢအမ့ၢ်ဝဲဒၣ် ပယီၤသုးမုၢ်ဒိၣ် အ company န့ၣ်လီၤ. ဒီး company ဝဲအံၤန့ၣ် တဲဝဲဒၣ် အမဲရကၤအပဒိၣ် ဒီးအဲကလံးအပဒိၣ် sanction ကွံာ် အဝဲဒၣ်အ company ဖးဒိၣ်တဖျၢၣ်အံၤ စးထီၣ်မးလၢလါမးရှး 26 သီလံန့ၣ်လီၤ တဲဝဲဒၣ်. အဃိသတးဒီးန့ၣ်ဒီး တၢ်တခါအံၤန့ၣ် ဒုးဆိကမိၣ်သးလၢတလိၣ်တဲထီလၢၤဘၣ် မ့ၢ်ကၠီၤသူဧါ မ့ၢ်ကၠီၤဝါတၢ်ဖံးတၢ်မၤ လၢပသ့ၣ်ညါ ယဆိကမိၣ်သးလၢ ကမ့ၢ်ပှၤလၢအကွၢ် မင်းအောင်လှိုင် တမုာ်ဘၣ်န့ၣ်လီၤ. ယသကိးစီၤကိ post လီၤဝဲဒၣ်မ့ၢ်ဂီၤ မင်းအောင်လှိုင် မ့ၢ်မ့ၢ်အ့ၣ်လိ တဲဝဲဒၣ် အမၤအါလးမ့ၢ်နီၤ မၤအါလး အခီပညီနကိးသ့ခံဖျၢၣ် ဒီးယထံၣ်ပှၤဖိသၣ်လၢအဟးစးနၤပၠးလၢကျဲမုၢ်ခိၣ်ဒူၣ်န့ၣ် ယါလဲၤလူၤယၤ ဘၣ်ယၤယဘၣ် မင်းအောင်လှိုင် န့ၣ်က့ၤ အဃိသတးဒီးန့ၣ်ဒီး အဝဲအံၤ မ့ၢ်ဝဲဒၣ် ပယီၤသုး အ supermarket ခံဖျၢၣ် အဝဲဒၣ်ဘၣ်တၢ်ဒွဲၣ်အူအီၤဖဲဝ့ၢ်တကူၣ်အပူၤန့ၣ်လီၤ. ကျၢၤသူၣ်ကျၢၤသးဂ့ၤမး နဘၣ်မၤကၢ်န့ၣ်လီၤ. ကဲ လဲၤကဒါက့ၤလၢတၢ်ကစီၣ်လၢအမဲာ်ညါတခါ တၢ်ကစီၣ်လၢအမဲာ်ညါတခါန့ၣ် အဝဲ Thairath Online စ့ၢ်ကီးလီၤနီၤ ဒ်သိးယတဲလၢအတိခိၣ်လံ တၢ်တခါယကတဲချ့တစဲးဖိနီၤ အဝဲတဲဝဲဒၣ်တၢ်ကစီၣ် ကွဲးလီၤဝဲဒၣ်ဖဲတနံၤညါအံၤလီၤ ဖဲဂီၤခီနီၤ 2 4 2020 ဖဲဂီၤခီ 6 နၣ်ရံၣ် 12 ပနံး အဝဲတဲဝဲဒၣ်ဒ်အံၤ လၢယိၤကျိာ်တၢ်ကစီၣ်ခိၣ်တီတဲဝဲ မြန်မာวิปโยค ยอดเด็กตายพุ่ง 43 ศพ อายุน้อยสุดแค่ 6 ขวบ တဲဝဲဒၣ်ပယီၤကီၢ်န့ၣ် ခါခါအံၤတၢ်လီၤဘၣ်ယိၣ်သးဒိၣ်မး လၢပှၤသံအါဒံအါဂၤအကျါန့ၣ် ထဲပှၤဖိသၣ်န့ၣ် ဘၣ်တၢ်မၤသံအီၤ 43 ဂၤလံ ဒီးအသးနံၣ်တဂၤကတၢၢ်န့ၣ် အိၣ်ဒၣ်တၢ်ထဲ 6 နံၣ်ဧိၤန့ၣ်လီၤ. ပယီၤသုးသ့ၣ်တဖၣ်အံၤ အဝဲဒၣ် တမ့ၢ်ပှၤလၢအိၣ်ဒီးအသူၣ်အသးဘၣ်, တမ့ၢ်ပှၤလၢအိၣ်ဒီးတၢ်သူၣ်ကညီၤသးကညီၤတၢ်ဘၣ်. မ့ၢ်အိၣ်ဒီးတၢ်သူၣ်ကညီၤတၢ်သးကညီၤတၢ်န့ၣ် ပှၤဖိသၣ်ဆံးန့ၣ် ယဆိကမိၣ်သးလၢကဘၣ်လဲၤကပာ်ဝဲ တဘၣ်ခးသံဝဲဒၣ်ဒ်အံၤဘၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ် တၢ်ကရၢကရိလၢဘၣ်ထွဲဘၣ်ဃးလိာ်သးဒီးပှၤဖိသၣ်အိၣ်တခါ ကိးဝဲဒၣ်လၢ Save the Children ပာ်ဖျါထီၣ်ဝဲဒၣ် ဖဲလါ ဝံသးစူၤ ဖဲလါအ့ဖြ့ၣ်ထီၣ်တသီန့ၣ် စးထီၣ်လၢပယီၤသုးဟံးဆူၣ်တၢ်စိတၢ်ကမီၤ လါ February ထီၣ်တသီတဲဝဲ ပယီၤသုးသ့ၣ်တဖၣ်န့ၣ် သူဝဲဒၣ်တၢ်စိတၢ်ကမီၤဒီးပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ် ဒီးပှၤလၢအသံအါအါဂီၢ်ဂီၢ်အကျါန့ၣ် ပှၤဖိသၣ်န့ၣ် ပၣ်ဃုာ်စ့ၢ်ကီးဝဲဒၣ် 43 ဂၤန့ၣ်လီၤ. ဒီး Save the Children အတၢ်ကရၢကရိပာ်ဖျါထီၣ်ဝဲဒၣ်လၢခါခါအံၤ ပယီၤကီၢ်န့ၣ်မၤသးဒ်သိးဒီးတၢ်မံမီၢ်အၢန့ၣ်လီၤ. ခီပညီပှၤလၢအိၣ်လၢထံဖိကီၢ်ပူၤသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤလၢအိၣ်ဒီးတၢ်မံမီၢ်လၢအအၢန့ၣ်လီၤ. ပှၤသးစၢ်ပှၤနီၢ်ဆံးကတၢၢ်လၢဘၣ်တၢ်မၤသံအီၤန့ၣ် အိၣ်ဒၣ်တၢ်ထဲ 6 နံၣ်ဧိၤန့ၣ်လီၤ. မ့မ့ၢ်လၢတၢ်ကရၢကရိလၢအမၤစၢၤဝဲဒၣ်ပှၤလၢဘၣ်တၢ်ဖီၣ်ဘၣ်တၢ်စၢအီၤသ့ၣ်တဖၣ် လီၤလၢဃိာ်ပူၤသ့ၣ်တဖၣ်န့ၣ် ပာ်ဖျါဝဲဒၣ်လၢ ပှၤလၢဘၣ်တၢ်ခးသံအီၤ ပှၤဘၣ်တၢ်မၤသံအီၤ လၢကီၢ်ပယီၤပူၤ ပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ် သံဝဲဒၣ်တစှၤန့ၢ်ဒံးအဂၤ 536 ဂၤဘၣ်န့ၣ်လီၤ. အဝဲအံၤန့ၣ် မ့ၢ်တၢ်မၤနီၣ်မၤဃါ, ယဆိကမိၣ်သးလၢတမၤနီၣ်မၤဃါဘၣ်န့ၣ် ကအိၣ်ဒံးဒီဒူၣ်ဒံး လၢသဝီဖိသဝီဆံးသ့ၣ်တဖၣ် ပယီၤသုးလဲၤဝဲလီၤတီသံခးသံမၤသံဝဲဒၣ် သဝီသူၣ်က့သးပှၢ်အိၣ်စ့ၢ်ကီးဝဲဒၣ်. ဝံၤဘျီန့ၣ်ဒီးတဲဝဲဒၣ်လၢပှၤလၢအသံအနံၣ်စှၤကတၢၢ်န့ၣ် မ့ၢ်ဒၣ်ဖိသၣ်အိၣ်တဂၤအပိာ်မုၣ် အမံၤဝဲဒၣ်လၢ Kim Myo Chi အဝဲသးအိၣ်ဒၣ်တၢ်ထဲ 6 နံၣ်လီၤ. အဝဲသံအဆၢကတီၢ်ခါန့ၣ် တဲဝဲဒၣ်ဖဲ ပၢၤကီၢ်ဒီးသုးသ့ၣ်တဖၣ်လဲၤနုာ်လီၤဃိဝဲဒၣ်အဒၢး ဖဲမါဒလ့ တဂၤဃီလၢယတဲဖျါထီၣ်လၢအဂ့ၢ်အကျိၤလၢညါန့ၣ် ဖဲန့ၣ်အခါန့ၣ် တၢ်ကစီၣ်န့ၣ် တဲဝဲဒၣ်လၢအသးအိၣ် 7 နံၣ် ဘၣ်ဆၣ်နာ်က့ တဲဝဲဒၣ်လၢတၢ်နီၢ်ကီၢ်န့ၣ် အမိၢ်ပာ်ဖျါဝဲတဲဝဲဒၣ် သးဖိန့ၣ်အိၣ်ဒၣ်တၢ်ထဲ 6 နံၣ်အဃိန့ၣ်လီၤ. ဖဲန့ၣ်အခါန့ၣ် တဲဝဲဒၣ်ဖိသၣ်မုၣ်န့ၣ် ဘၣ်ဒီးကဖုးဘၣ်အသး ကဖုးဘၣ်အသးလၢထံၣ်ဝဲဒၣ်သုးဒီးပၢၤကီၢ်သ့ၣ်တဖၣ်လဲၤနုာ်လီၤလၢအဒၢးအါအါဂီၢ်ဂီၢ်န့ၣ် အဃိသတးဒီး အဝဲက့ၤစံၣ်လၢအပၢ်အိၣ်အဆၢကတီၢ်ခါ ဘၣ်တၢ်ခးသံအီၤန့ၣ်လီၤ. မ့ၢ်နသူၣ်နသးတအိၣ်ယၤ ပှၤဖိသၣ်ထဲ 6 နံၣ်လီၤ နီၢ်ဖုၣ်ဖုၣ်ကိာ်ဖိ ထံထံကိာ်ဖိတဂၤ နဘၣ်ခးသံအီၤ မ့ၢ်ဘၣ်မတၤဒ်လဲၣ်. ပှၤသ့ၣ်တဖၣ်အံၤ နဖီၣ်မ့ၢ်ချုးန့ၣ် နဘၣ်မၢအကမၢၤကျိချံအဖျၢၣ်မ့ၢ်အါတစဲးဖိ, တၢ်အံၤဒ်တဲသးဒ်ကွံထီၣ်တၢ်လီၤ. အဃိသတးဒီးန့ၣ်ဒီး မၤတဘၣ်ဘၣ်. မ့မ့ၢ်လဲၤကွၢ်ကဒါက့ၤလၢဖံဃဲၤတစဲးဖိ, ဖံဃဲၤ အောင်ဆန်းစုကြည် န့ၣ် မဟါတနံၤ အဝဲဒၣ် ဘၣ်တၢ်ဆီၣ်ဘံးဆီၣ်ဘၢန့ၢ်ဆူၣ်အီၤလၢအတၢ်ကမၣ်အါထီၣ်ကဒီးဝဲဒၣ်ဖဲမဟါတထံၣ်ကဒီး, တၢ်ကမၣ်န့ၣ် မ့ၢ်ဝဲဒၣ်လၢပာ်ဖျါထီၣ်ဝဲဒၣ် ပဒိၣ်ပပှၢ်သ့ၣ်တဖၣ်အတၢ်ဘံၣ်တၢ်ဘၢန့ၣ်လီၤ. တဲဝဲဒၣ်တၢ်ကမၣ်တခါအံၤန့ၣ် မ့ၢ်လီၤဘၣ်ဃုာ်တၢ်ကမၣ်နီၢ်ကီၢ်သပှၢ်ကတၢၢ်န့ၣ် ပှၤကစံၣ်ညီၣ်ပီတ့ၢ်အီၤကဘၣ်လီၤဝဲဒၣ်လၢဃိာ်ပူၤတစှၤန့ၢ်ဒံး 14 နံၣ်ဘၣ်န့ၣ်လီၤ. နတၢ်တခါအံၤလၢအပူၤကွံာ်န့ၣ်ဒီး ယဖံဃဲၤ အဝဲဒၣ်အတၢ်ကမၣ်န့ၣ် လၢအဝဲ ဟံးဃာ်ဝဲဒၣ်စဲးကတိၤတၢ် ဝံၤဘျီန့ၣ်ဒီး အဝဲဒၣ်လုၢ်သ့ၣ်ခါပတာ်ဝဲဒၣ် COVID-19 အတၢ်သိၣ်တၢ်သီ ဝံၤဘျီန့ၣ် အဝဲဒၣ်အီၣ်ကူအီၣ်စ့လၢပယီၤသထ့တဂၤအအိၣ် တဝီညါအံၤ ဘျးကဒီးဝဲဒၣ်လၢ အဝဲပာ်ဖျါထီၣ်ဝဲဒၣ်ပဒိၣ်သ့ၣ်တဖၣ်အတၢ်ဘံၣ်တၢ်ဘၢသ့ၣ်တဖၣ်န့ၣ် အဃိသတးဒီး ယဆိကမိၣ်သးဖံဃဲၤဒုး ပှၤမ့ၢ်စံၣ်ညီၣ်ဘၣ်ဖုးအီၤသပှၢ်ကတၢၢ်သၢပျၢၤ ခါခါအံၤဒီးဖံဃဲၤဒီးပှၤ 60 ဘျဲၣ်လံဧါသၢဘၣ်ယၤ သးပှၢ်ဒ် မ့ၢ်လီၤဂာ်ဃုာ်ပူၤ 14 နံၣ် ဘျီန့ၣ် ယဆိကမိၣ်သးလၢတဟဲက့ၤထီၣ်ဘၣ်လၢၤဘၣ် အဝဲန့ၣ်ဒုးဘၣ်ဒီးကသံတဲလၢဃိာ်ပူၤလီၤ. အဃိန့ၣ်ဒီး အဝဲဒၣ်မ့ၢ်တၢ်လၢအလီၤသူၣ်ကညီၤသးကညီၤဒိၣ်မး အဃိသတးဒီးန့ၣ်ဒီး ပမၤတဘၣ်ဘၣ်. မ့မ့ၢ်လၢအဝဲဒၣ် UN တခီန့ၣ် အဝဲ အပှၤလၢအအိၣ်လၢကီၢ်ပယီၤပူၤသ့ၣ်တဖၣ်န့ၣ်ဒီး တဲဝဲဒၣ်မ့ၢ်သ့န့ၣ် မ်ကဟးထီၣ်ကွံာ် လၢကီၢ်ပယီၤအပူၤ ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ်တနီၤနီၤန့ၣ် UN အပှၤတနီၤနီၤန့ၣ် အိၣ်ဒံးတၢ်တၢ် လၢဝ့ၢ်တကူၣ်ပူၤ ဒ်သိးဒီး ကဖံးတၢ်မၤတၢ် ဆူမဲာ်ညါရုၢ်ရုၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ် ခံခါသၢခါ လၢယတဲပၠးဂ့ၤတမူတကိး သ့ၣ်တဖၣ်န့ၣ်လီၤ. အခီပညီတၢ်တခါန့ၣ်ဒီး အဝဲ ပှၤဒွဲၣ်အူဝဲဒၣ်ပယီၤအ supermarket ယဆိကမိၣ်သးကမ့ၢ် တမ့ၢ်ပှၤဂၤဘၣ် ကမ့ၢ်ပှၤကီၢ်ပယီၤဖိလီၤ လၢအကွၢ်သုးပဒိၣ်သ့ၣ်တဖၣ်တမုာ်ဘၣ်. ဒီးအဝဲအံၤမ့ၢ်တၢ်လၢအဂ့ၤလီၤ. အဂ့ၤဒ်လဲၣ်န့ၣ် အခီပညီမ့ၢ်တၢ်ဒီၣ်တဲာ်ကွံာ်ဝဲဒၣ် ပယီၤသုးသ့ၣ်တဖၣ်န့ၣ် အစုဒုၣ်စုတီၤ အထူၣ်အပျၢ်တဘျီတကဲး တဘျီတကဲး ဒ်သိးဒီး အဝဲဒၣ်တၢ်ဟဲနုာ်သုတအိၣ်တဂ့ၤ အမုၢ်ကျိၤဝဲၤကွာ်ကဟးဂူာ်ဟးဂီၤကွံာ်ဒၣ်ဝဲအဂ့ၢ်န့ၣ်လီၤ. ဒီးဖဲမ့ၢ်ကတၢ်ကစီၣ်တခါန့ၣ်ဒီး ဝဲဒၣ် ပှၤသံခဲလၢာ်အကျါန့ၣ် လၢပယီၤသုးခးဝဲဒၣ်န့ၣ် ပၣ်ဃုာ်စ့ၢ်ကီးဒီးပှၤဖိသၣ်တစှၤန့ၢ်ဒံး 43 ဂၤဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်တဝီညါအံၤ လၢဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုးလီၤ.